နံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကိးဒံကိးနီၢ်ဂၤဒဲးနီၤ, နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ် ဟဲကဒါက့ၤဒီးလံနီၤ. နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ် တၢ်တနံၤဒီတနံၤညါန့ၣ်နီၤ, ပှၤတထံၣ်နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်လၢ live ဖီခိၣ်ဘၣ်န့ၣ် ကဲနီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်နီၤ, အအိၣ်တဆူၣ်ဘၣ်, အိၣ်တဆူၣ်ဘၣ်တစဲးဖိ, အကဲဝဲ တၢ်ခုၣ်ဒိၣ်ဒီးမ့ၢ်ဧါ, တၢ်ခုၣ်ဒိၣ်ဒီးဝဲတၢ်ကအီၣ် နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်နီၤ. အဃိသတးန့ၣ် နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ် ကဟဲတဲဒၣ်တစဲး, တၢ်ဆူးတၢ်ဆါမ့ၢ်အီၣ်ဘၣ်ဆၣ်သနာ်က့ အမၤတံာ်တာ်နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်နီၤ, အတၢ်စံးတၢ်ကတိၤ အတၢ်ဖံးတၢ်မၤတသ့ဘၣ်နီၤ. အဃိန့ၣ် ကဲ, ဝံသးစူၤပှၤလၢဟဲနုာ်လီၤန့ၣ် ဆဲးန့ၢ်နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်နီၤ, အဝဲတၢ်ဂ့ၢ်အရ့ဒိၣ်ဒိၣ်မးလၢ ပှၤအါဒံအါဂၤကြၢးနၢ်ဟူကြၢးသ့ၣ်ညါဝဲဒၣ်, ဘၣ်ဃးဝဲဒၣ်အဝဲသ့ၣ်အခိၣ်အနၢ်သ့ၣ်တဖၣ်လၢပာ်လုၢ်ပာ်ပှ့ၤဝဲန့ၣ်, သူၣ်က့ၣ်သးကါ သူၣ်ဟ့သးဟ့တၢ်လၢ ပပှၤကလုာ်အဖီခိၣ်ဒ်လဲၣ်န့ၣ်နီၤ, ဒီးလၢပခိၣ်ပနၢ်အဖီခိၣ်ဒ်လဲၣ်န့ၣ်နီၤ, ဝံသးစူၤဆဲးန့ၢ်နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်နီၤ, ဒ်ပှၤပဲာ်အၢပဲာ်သီဝဲပခိၣ်ပနၢ်န့ၣ် နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်စ့ၢ်ကီးန့ၣ် ဒိးန့ၢ်ဘၣ်စ့ၢ်ကီးတၢ်ကစီၣ်လၢအမ့ၢ်အသီက့ၤ, ပကတဲယဲလၢ KTLA အခိၣ်အနၢ်တဂၤအကျါနီၤ, ဘၣ်မနုၤအဃိလဲၣ်, အကွၢ်ဝဲဒၣ်နီၤ, ကၠီၤနံၤဒါတၢ်ဖံးတၢ်မၤသ့ၣ်တဖၣ်ဝံၤ တဘၣ်ကျိၤဘၣ်ကျဲလၢၤဘၣ်နီၤ, တဘၣ်ကျိၤဘၣ်ကျဲလၢၤဘၣ်အဃိသတးန့ၣ် အဝဲဒၣ်နီၤ, ဆိကမိၣ်န့ၣ်တဲဖျါဒီးကဝဲက့ၤတကဲးတမှဲ တတဲဖျါဝဲအါဘၣ်ဘၣ် ယိလၢအခံကတလဲအဃိန့ၣ်နီၤ. အဃိသတးန့ၣ်ဒီး နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ် ကရှင်းပြဝဲဒၣ်တစဲးဖိ, ဘၣ်မနုၤလဲၣ် နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ် တၢ်တနံၤဝံၤညါဝံၤ အိၣ်တဆူၣ်ဘၣ်ဒီး မံညါဒီတနံၤညါ, လဲၤထီၣ်ပိာ်ကနၣ်ယါတၢ်ကစီၣ်သ့ၣ်တဖၣ်စ့ၢ်ကီးနာ်က့, အဝဲအိၣ်ဒီး ပကတဲဖဲလဲၣ် ပှၤဟးဂီၤဖိတဂၤနီၤ, အတဲလီၤအသးလၢသုးက့လွံၢ်, အတဲလီၤအသးလၢနီၤ သးကဲသုးခိၣ်ဖိလၢသုးက့လွံၢ် လၢအိၣ်လၢ ထံချၢကီၢ်ချၢန့ၣ်နီၤ, အဝဲတဲလီၤအသးကိးဒီးနီၢ်ဒ့မုၣ်အမံၤလၢနီၢ်ကညီဖီက့, ဒီးတဲဝဲဒၣ်လၢပာ်သီအသးဒီးနီၤ, သုးမုၢ်ဒိၣ်အကူကၤဒီးဆိကမိၣ်လီၤအသးလၢ မနုၤမနုၤ ပာ်သဲဆါသးက့, ပှၤတဂၤဝဲန့ၣ်မး ပှၤဟးဂီၤဖိတလီၤဆီဘၣ်ဒီးနီၤ ကၠီၤနံၤဒါသ့ၣ်ဘၣ်နီၤ. အဃိသတးန့ၣ် နီၢ်ဒ့မုၣ်ကတဲပၠးသုတၢ်ဂ့ၢ်တၢ်ကျိၤလၢနီၢ်ဒ့မုၣ်ဒိးန့ၢ်ဘၣ်နံၤဝံၤဒီး ယနာ်သပှၢ်ကတၢၢ်လၢပှၤလၢ အတဲဒၣ်တဂၤဝံၤဒုး အမံနၢ်ဟူကဒါက့ၤဝဲဒုးဒီး အဝဲဒၣ်နာ်က့ဒီး တဘၣ်သးလၢနီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်ကရၤလီၤဘၣ်. သနာ်က့နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်ကဘၣ်ရၤလီၤဝဲ အရ့ဒိၣ် နီၣ်ဂံၢ်သ့တထံၣ်န့ၣ် လၢပထံၣ်ဘၣ်လၢကရၢထီၣ်ဆှ့မုၣ်နီၤ, ကရၢထီၣ်ဆှ့မုၣ်တဲတၢ်စံးတၢ်ကတိၤသ့ၣ်တဖၣ် ဘၣ်ဃးဝဲဒၣ်လၢဘျ့းဒဝဲၢ်ဟီၣ်ကဝီၤ ခိၣ်နၢ်ပဒိၣ်ပပှၢ်သ့ၣ်တဖၣ်နီၤ. နီၣ်ဂံၢ်သ့တထံၣ်န့ၣ် အဝဲဒၣ်တဲဝဲဘၣ်ဃးဝဲဒၣ်လၢနီၤ, အဝဲပကတဲယဲလဲၣ် သုးက့လွံၢ်ဟီၣ်ကဝီၤဘၣ်ဃးလၢပှၤလဲၤဒွဲၣ်အူအီၣ်ဝဲဒၣ်နီၤ တၢ်နီၣ်တၢ်ကျဲသ့ၣ်တခါန့ၣ် နာ်က့ပကဟဲက့ၤဒီးတၢ်ဂ့ၢ်တခါဝံၤဝဲဒီး ပကလဲၤဆဲးတဲကဒါက့ၤလၢ အဝဲပကတဲယဲလဲၣ် အဝဲသ့ၣ်အခိၣ်အနၢ်လၢ မၤတၢ်သ့ၣ်တဖၣ်န့ၣ်နီၤ, အဝဲဟဲကတဲဝဲယဲလဲၣ်နီၤ, တဲဝဲဒၣ်လၢ နီၢ်ဒ့မုၣ်ကီၢ်ရ့ၣ်ဘျ့းဒဝဲၢ်ဒီး ကၠီၤဖှ့လဲသ့ၣ်ဒီးတိတဲာ်သ့ၣ်နီၤ, ဝံၤဒီးတဲဒၣ် တဲဝဲဒၣ်လၢပဟ့ၣ်တၢ်ကစီၣ်န့ၣ် ပတၢ်ကစီၣ်န့ၣ် ဒီးပဒိၣ်အဲၣ်နၤသ့ၣ် ပဒိၣ်အဲၣ်နၤတဲဝဲဒၣ်တမျိုး ယတဲတမျိုး လၢတဲတမျိုး ယကတဲနၤ ပတဲတဂၤတမံၤတမျိုးန့ၣ် ယကတဲနၤကနၣ်မ့ၢ်ထံၣ်နီၤ, ခီဖျိလၢခီပနံၣ်ဝဲန့ၣ်နီၤ တမ့ၢ်ဝဲဒၣ်ပသုးက့လွံၢ်ခိၣ်နၢ်အခီပနံၣ်ဘၣ်, တဘၣ်ထွဲဝဲဒၣ် KNU ခိၣ်နၢ်ဘၣ်အဃိသတးန့ၣ်နီၤ, ပှၤတဂၤလၢအမူအဒါအိၣ်န့ၣ်နီၤ အဝဲသ့ၣ်တဲဝဲစ့ၢ်ကီးလီၤ. အဝဲသ့ၣ်အမူအဒါအိၣ်လၢကဘၣ်တဲဖျါဝဲ ယဲနၤဘၣ်တဲဖျါဝဲ ယဲယမူယဒါအိၣ်စ့ၢ်ကီးလၢ ယဲယပာ်သးလၢနီၤ ယဲယဟဲဒိၣ်ဒီးဖဲယိၤကီၢ်ဒီးမ့ၢ်ဧါ, ပာ်လၢယိၤအတၢ်ဒီး ယဘၣ်တဲဝဲလၢယိၤအတၢ်န့ၣ်မ့ၢ်ဧါ. အဃိသတးန့ၣ် တဂၤလၢအတၢ်တဲလီၤ, ဘၣ်မနုၤလၢတၢ်မ့ၢ်တၢ်တီန့ၣ် ဘၣ်မနုၤလၢခီပနံၣ်လၢလဲၤဃိအသးန့ၣ် တဘၣ်ထွဲဒီးခိၣ်နၢ်ဘၣ်အဃိသတးန့ၣ် ဘၣ်ထွဲဝဲဒၣ်ဒီး ယိၤတထ့ ယိၤတထ့ ယိၤတထ့သ့ၣ်တဖၣ်အတၢ်, မ့ၢ်ဝံၤဒီးဘၣ်ထွဲဝဲဒၣ်ဒီး သရိာ်အတၢ်, အဃိသတးန့ၣ် နသုဆိကမိၣ်ကွၢ်ကွၢ် ယိၤတထ့သရိာ်ပယီၤအတၢ်န့ၣ် နဆိကမိၣ်ကွၢ်စ့ၢ်ကီး ခီဖျိလၢအဝဲသ့ၣ်ဟဲမၤအီၣ်ဝဲဒၣ်လၢ ပထံလီၢ်ကီၢ်ပူၤဝဲန့ၣ် နသုဆိကမိၣ်ကွၢ်စ့ၢ်ကီး တၢ်လၢယိၤတထ့နီၤ ယိၤတထ့သ့ၣ်တဖၣ်လၢဟဲမၤအီၣ်တၢ်ဝဲလၢဒၣ် သုးက့လွံၢ်ဟီၣ်ကဝီၤနီၤ လၢကီၢ်ဆၢသ့ၣ်တဖၣ်န့ၣ် ဃ့ဝဲအခွဲး, ပမ့ၢ်တဟ့ၣ်အခွဲးဘၣ်န့ၣ် နသုတဲလၢ ပဒိၣ်အဲၣ်နၤမ့ၢ်တဟ့ၣ်အခွဲးဘၣ်န့ၣ် မၤအီၣ်ဝဲသ့ၣ်တသ့ဘၣ်. ခိၣ်နၢ်ဟ့ၣ်အခွဲး မ့ၢ်တဟ့ၣ်အခွဲးဘၣ်န့ၣ် မၤအီၣ်ဝဲသ့ၣ်တသ့ဘၣ်. Okay, ယကဟ့ၣ်ကဒါက့ၤသုတၢ်ဆံးဆၢ, ခိၣ်နၢ်သ့ၣ်တဖၣ်မ့ၢ်တဟ့ၣ်ဝဲဒၣ်အခွဲးဘၣ်န့ၣ် မၤအီၣ်ဝဲသ့ၣ်တသ့ဘၣ်န့ၣ်မ့ၢ် မ့ၢ်စ့ဒ်န့ၣ် ပပှၤကလုာ်ပပှၤကညီလၢ ဟဲအိၣ်ကဒုလၢကၠီၣ်တဲာ်ကီၢ်လၢဟဲလီၤအိၣ်သ့ၣ်တဖၣ်, ယိၤမ့ၢ်တဟ့ၣ်အခွဲးလၢ အဝဲသ့ၣ်အိၣ်ကဒုဘၣ်န့ၣ် အိၣ်ဝဲသ့ၣ်ကသ့ဧါ. အဃိန့ၣ် တၢ်လၢခိၣ်နၢ်သ့ၣ်တဖၣ်မၤတၢ်န့ၣ် တမ့ၢ်မၤဘျါတၢ်ဘၣ်. သုလၢသုဝဲသ့ၣ်တဖၣ်ဒီး သုခိၣ်သုနၢ်သ့ၣ်တဖၣ်မၤဘျါတၢ်, နမ့ၢ်သုမ့ၢ်စ့ယဲန့ၣ် မ့ၢ်စ့ယဲန့ၣ် ဘၣ်မနုၤအဃိလၢ အဝဲဒၣ် နသုခိၣ်သုနၢ်သ့ၣ်တဖၣ်န့ၣ် ဘၣ်အိၣ်မၤမံလၢကၠီၣ်တဲာ်ယိၤကီၢ်လီၤ. ဘၣ်မနုၤအဃိလၢဘၣ်သူၣ်လီၤအသးလၢယိၤကီၢ်လီၤ. ဘၣ်မနုၤအဃိကၠီၤနၢၤဒါဘၣ်ပှ့ၤဒီးဟံၣ်ဃီလၢဘီကီးဒီးဘၣ်သူၣ်လီၤအသးလၢဘီကီးလီၤ. နသုမ့ၢ်ခွဲးဆါဝဲတကယၤန့ၣ်န့ၣ် နသုသူၣ်လီၤယၤန့ၣ်တသ့ဘၣ်, သူၣ်လီၤဝဲလၢကၠီၣ်တဲာ်ကီၢ်တသ့ဘၣ်. ဒီးယိၤ နီၤ, မ့ၢ်ကျိဝဲပှၢ်လၢတၢ်နီၤ, ပထံလီၢ်ကီၢ်ပူၤ တသ့ဘၣ်အံၤ, သုဝဲသ့ၣ်စ့ၢ်ကီးန့ၣ် သုအိၣ်ဝဲဒၣ်လၢကၠီတဲၢ်ကီၢ်, ယိၤမ့ၢ်တဟ့ၣ်သုအခွဲးဘၣ်, ယိၤမ့ၢ်ဃီသုတၢ်ယဲနနာ်က့, သုသီၣ်တသ့ဘၣ်, ခဲခဲအံၤကၠီၤနဒါဟံးတဖျၢၣ်လီၤဘီကီး, ခီဖျိလၢအဝဲသ့ၣ်မၤဝဲယိၤအတၢ်ယဲန့ၣ်, ယိၤမ့ၢ်လဲၤဒွဲၣ်အီၣ်ဒၣ်အဟံၣ်အဃီဘၣ်ဆၣ်သနာ်က့န့ၣ် တသ့ဘၣ်, နာ်က့တၢ်လၢယိၤန့ၣ်တမၤဘျဲဒၣ်ယဲန့ၣ်ဘၣ်, တၢ်လၢယိၤန့ၣ်တမၤဒၣ်ယဲန့ၣ်ဘၣ်. အဃိန့ၣ်ဆိကမိၣ်ကွၢ်, သုပာ်ဒ့ၣ်ပာ်ကမၣ်ဝဲလၢခိၣ်နၢ်ဟ့ၣ်တၢ်ပျဲ, ခိၣ်နၢ်ဟ့ၣ်တၢ်ပျဲ, ဘၣ်ဆၣ်သနာ်က့န့ၣ်, သုပာ်ဒ့ၣ်ပာ်ကမၣ်ဝဲဒၣ် casino လီၤ, တၢ်သ့ၣ်တဖၣ်ဝဲန့ၣ်နီၤ, မုၢ်ကျိၤဝဲၤကွာ်သ့ၣ်တဖၣ်ဝဲန့ၣ် ယကတဲသု, အဝဲသ့ၣ်ဟဲငါဝဲသ့ၣ်တဖၣ်န့ၣ်နီၤ, မ့ၢ် ဘၣ်ဆၣ်သနာ်က့န့ၣ် အတဘၣ်ထွဲဒီးပခိၣ်ပနၢ်ဘၣ်, ဒီး casino လီၤအမနုၤအလီၢ်အဒုပသ့ၣ်ညါဘၣ်, ဘၣ်ဆၣ်သနာ်က့ယကတဲသု, ထံဖိကီၢ်ဖိ လဲၤနုာ်လီၤဂဲၤတန့ၢ်ဘၣ်. ဘၣ်မနုၤအဃိထံဖိကီၢ်ဖိလဲၤနုာ်လီၤဂဲၤတန့ၢ်ဘၣ်လဲၣ်, ခီဖျိလၢ တၢ်တဟ့ၣ်တၢ်ပျဲဘၣ်. တၢ်တဟ့ၣ်တၢ်ပျဲလၢတၢ်ဂ့ၢ်မနုၤလဲၣ်, သုအဲၣ်ဒိးသ့ၣ်ညါ, ပတအဲၣ်ဒိးလၢပပှၤကလုာ်ပပှၤကညီန့ၣ် ဟးဂီၤဘၣ်. ပတအဲၣ်ဒိးလၢပပှၤကလုာ်ပပှၤကညီန့ၣ် လီၤထွံဘၣ်. အဃိန့ၣ် ပှၤလၢအဟဲဂဲၤသ့ၣ်တဖၣ်န့ၣ် ကလုာ်အဂၤလီၤ. တရီသ့ၣ်, ကပၢ်သ့ၣ်, ပယီၤသ့ၣ်, ယိၤသ့ၣ်, အဟဲဂဲၤလီၤ. ပပှၤကလုာ်န့ၣ် တၢ်တဟ့ၣ်တၢ်ပျဲဘၣ်. ခီဖျိလၢတၢ်သ့ၣ်တဖၣ်န့ၣ် တမ့ၢ်သူၣ်ဒီးအသးလၢပပှၤကလုာ်အဂီၢ်ဘၣ်. သုဘၣ်ဆိကမိၣ်ထံဆိကမိၣ်ဆးက့ၤ. အဃိန့ၣ် သုမ့ၢ်တဲလၢ ပမ့ၢ်တဟ့ၣ်အခွဲးဘၣ်, ပဒိၣ်ပပှၢ်မ့ၢ်တဟ့ၣ်အခွဲးဘၣ်, သုဝဲသ့ၣ်စ့ၢ်ကီးန့ၣ် ပပှၤကလုာ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ထံၣ်မှံဟးဖျိးသ့ၣ်တဖၣ်, သူၣ်လီၤအသးလၢကၠီၣ်တဲၣ်ယိၤကီၢ်သ့ၣ်တဖၣ်, ယိၤမ့ၢ်တဟ့ၣ်အခွဲးဘၣ်န့ၣ် တၢ်မနုၤကကဲထီၣ်အသးလီၤ. က့ၤမဲာ်ညါတသ့ က့ၤလီၢ်ခံတသ့. အဃိန့ၣ်တၢ်လၢခိၣ်နၢ်သ့ၣ်တဖၣ်န့ၣ် ခီဖျိလၢဘၣ်ကွၢ်ထီဒၣ်လၢ ပပှၤကလုာ်အဖီခိၣ်အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ဟ့ၣ်ဝဲဒၣ် တၢ်ပျဲတၢ်ခွဲးတၢ်ယာ်. ဘၣ်ဆၣ်သနာ်က့တမ့ၢ်အဝဲသ့ၣ်တၢ်ဘၣ်. သုလဲၤဃီ သုလဲၤမၤဟးဂီၤဘၣ်ဆၣ်သနာ်က့ တမ့ၢ်လၢပှၤကသူၣ်ဘၣ်ဖှီၣ်သးဘၣ်ဖှီၣ် ပှၤကသူၣ်ဘၣ်ဒိသးဘၣ်ဒိသးနတဲဘၣ်. နတဲဘၣ်လၢပဒိၣ်အဲၣ်နၤ ကရၢထီၣ်ဆူမ့ၢ်တဲဝဲဒၣ်ဒ်လဲၣ်. အဃိန့ၣ် ယကတဲနၤဒ်အံၤလီၤ. တၢ်သ့ၣ်တဖၣ်န့ၣ် သုလဲၤဃီလံ, ကီၤလၤဖိလဲၤဃီလံ, ကီၤလၤဖိမ့ၢ်တဲဝဲလၢ ပတအဲၣ်ဒိးဝဲဒၣ်လၢ ကလုာ်အဂၤဟဲသူၣ်ဒီးအသးလၢပထံလီၢ်ကီၢ်ပူၤဘၣ်, ပတအဲၣ်ဒိးလၢ ဟဲမၤတံာ်တာ်ဝဲဒၣ် ပပှၤကလုာ်ပပှၤကညီဘၣ်. အမ့ၢ်တဲဝဲလၢအဂ့ၤတခီဒ်န့ၣ် ပကနၣ်န့ၣ်လဲၤကျဲလီၤ. ဘၣ်ဆၣ်သနာ်က့န့ၣ် က့ၤပာ်ဒ့ၣ်ပာ်ကမၣ်ဝဲဒၣ်သုးက့လွံၢ်ခိၣ်နၢ်သ့ၣ်တဖၣ်. ဒီးခဲခဲအံၤန့ၣ် တၢ်ကစီၣ်လၢယနၢ်ဟူဘၣ်စ့ၢ်ကီးတခါ သုကဘၣ်အီၣ်လီၤကဒါက့ၤဝဲ ယိၤတထ့သရိာ်သ့ၣ်အတၢ်သ့ၣ်တဖၣ်ဝံၤန့ၣ် ကျိၣ်စ့သ့ၣ်တဖၣ် အကကွဲၢ်ဘၣ်အကကွဲၢ်ညါ. သနာ်က့န့ၣ် ခီဖျိလၢ တၢ်လီၤတံၢ်လီၤမံဘၣ်ဃးဝဲလၢ ဘၣ်စလ့ဒ်သိးဒီး statement န့ၣ် တဟးဒီးဒံးဘၣ်အဃိန့ၣ် ယတတဲဖျါဘၣ်. ယတဲသုလံ, ပဝဲဒုး သးသွံၣ်ပူၤပခိၣ်လီၤ. သုဝဲဒုးတပူၤသုခိၣ်ဘၣ်. နာ်က့န့ၣ် ပနၢ်ဟူဘၣ်လၢတၢ်ကစီၣ်တစဲးတမှဲၤလံ. နာ်က့မ့ၢ်လီၤတံၢ်န့ၣ် ယကဟဲတဲပျးကဒါက့ၤဒီးတဝီဒီး အဃိန့ၣ် သုမၤဒီးသုကဲပိာ်ခွါလီၤ, သုဘၣ်အၢၣ်လီၤတူၢ်လိာ်လီၤ. ဘၣ်ဆၣ်သနာ်က့ ယအဲၣ်ဒိးတဲသုလၢ လၢသုပာ်ဒ့ၣ်ပာ်ကမၣ်ဝဲဒၣ် ခိၣ်နၢ်သ့ၣ်တဖၣ်န့ၣ် လ့ၤတက့ၢ်, တသ့ဘၣ်. ဝံၤဒီးကၠီၤနဒါတဲဝဲဒၣ်လၢ တၢ်သးကျိၣ်သးစ့ ကၠီၤနဒါ, နမ့ၢ်ထံၣ်ဝဲဒၣ်လၢနထံခံ ပဟီၣ်ကဝီၤ မ့ၢ်အိၣ်ဒီးတၢ်သးကျိၣ်သးစ့န့ၣ် လဲၤနုာ်လီၤကွၢ်တထံၣ် အိၣ်ထဲနကီၢ်ပူၤအိၣ်ယူၤတဂ့ၤ. တၢ်လၢတၢ်သးကျိၣ်သးစ့န့ၣ် ပဟီၣ်ကဝီၤန့ၣ်တအိၣ်ဘၣ်, တအိၣ်ဘၣ်. တၢ်လၢအိၣ်အလီၢ်န့ၣ် မ့ၢ်ဒီးလၢ စွဲကိၢ်ကိၢ်န့ၣ်မး, စွဲကိၢ်ကိၢ်သ့ၣ်တၢ်လီၢ်သ့ၣ်တဖၣ်န့ၣ်အိၣ်, အဝဲန့ၣ် KNU ခိၣ်နၢ်ထီဒါတသ့ဘၣ်. ခီဖျိလၢတမ့ၢ်ဟီၣ်ကဝီၤလၢ KNU ဟီၣ်ကဝီၤဘၣ်အဃိတၢ်န့ၣ်နီၤ, KNU ထီဒါတသ့ဘၣ်. အိၣ်လၢစွဲကိၢ်ကိၢ်သ့ၣ် မၠးဝတံသ့ၣ် လၢတၢ်လီၢ်န့ၣ် တမ့ၢ်ပဟီၣ်ကဝီၤပပၢဒီး တၢ်သးကျိၣ်သးစ့သ့ၣ်တဖၣ်ဝဲန့ၣ်. အဃိန့ၣ် ကၠီၤနဒါ, နမ့ၢ်အဲၣ်ဒိးတဲယဲယဲန့ၣ် နလဲၤလီၤကွၢ်လၢနနီၢ်ကစၢ်န့ၣ် ထံဆၢကီၢ်ဆၢတၢ်သးကျိၣ်သးစ့သ့ၣ်တဖၣ်န့ၣ်တဲဝဲဒၣ်. ယကွၢ်န့ၣ် ကၠီၤနဒါတဂၤန့ၣ် အဲၣ်ဒိးထီၣ်ခိၣ်ထီၣ်နၢ်, တမျၢ်မုၣ်မူခိၣ်ဖီတဲဝဲလၢ သုးခိၣ်ဖိလ့အဲၣ်ဒိးထီၣ်ခိၣ်နၢ်, အဲၣ်ဒိးထီၣ် အဲၣ်ဒိးကဲသုးက့ခိၣ်န့ၣ် ပာ်သးတသ့လၢၤဘၣ်, အဲၣ်ဒိးကဲသုးက့ခိၣ်န့ၣ်နီၤ, ဂုာ်ကျဲးစၢး မၤဝဲ တၢ်လၢပညီတဂၤကထီၣ်သုးက့ခိၣ်န့ၣ် တမ့ၢ်လၢနနီၢ်ကစၢ်ဒၣ်နဲနလဲၤတီၣ်ဒီးနသးဘၣ်. တမ့ၢ်လၢပှၤကညီတဂၤအတၢ်ဒိးရထၢဘၣ်. သုးက့နွံဘ့ၣ်အတၢ်ရထၢလီၤလီၤနီၤ, တၢ်လၢသုးက့ခိၣ်န့ၣ်. အဃိန့ၣ် နမ့ၢ်တဲလီၤလၢ ကၠီၤနဒါတဂၤအဲၣ်ဒိးကဲသုးက့ခိၣ် ကၠီၤနဒါတဂၤ ကနီၤထဲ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 , ကၠီၤနဒါတဂၤအခံပဲပီမးဖဲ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 းဒီးယကနၣ်, ဘၣ်မနုၤအဃိလဲၣ်, ယကတဲသု, ဖဲအဝဲတနံၤပှၤအိၣ်ဖှိၣ် ပှၤလၢအအဲၣ် KNU ခိၣ်နၢ်သ့ၣ်တဖၣ် လၢအမၤသကိးလၢတၢ်အဲၣ်တၢ်ကွံ တၢ်မ့ၢ်တၢ်တီန့ၣ် အဂဲၤဆၢထၢၣ်ထီဒါကၠီၤနဒါတဘျီဃီလီၤ. ဖဲပှၤအိၣ်ဖှိၣ်ဝဲဒၣ်လၢ IKO တၢ်အိၣ်ဖှိၣ်န့ၣ်, IKO တၢ်အိၣ်ဖှိၣ်န့ၣ် ကၠီ ကၠီၤနၢၤဒါန့ၣ် သ့ၣ်ညါလိာ်သးဒီး အပှၤမၤသကိးတၢ်ဖိဖဲန့ၣ်စ့ၢ်ကီးအိၣ်, ဝံၤဒီး ကၠီၤနၢၤဒါတဲန့ၢ်ဝဲဒၣ်ဒီး ပှၤတဂၤခံဂၤညါ, တဲဝဲဒ်အံၤ, ကနၣ်နီၤ, ခိၣ်နၢ်လၢ အသးလီ တၢ်လီၢ်တၢ်လၤ, ခိၣ်နၢ်လၢအပလုၢ်က့ၤဝဲဒၣ်နီၤ, တၢ်လီၢ်တၢ်လၤန့ၣ် ဂုာ်ကျဲးစၢးဝဲလၢကျဲအါမံၤအါဘိ, လၢကဆ့ၣ်နီၤဘၣ်လၢဒၣ်ဟီၣ်ကဝီၤ, ကညီဒီကလုာ်စၢဖှိၣ်ကရၢကအဲၣ်ဒိးကဲဝဲဒၣ် ကီၢ်ခိၣ်ဖဲန့ၣ်န့ၣ်, ကၠီၤနၢၤဒါတဲဝဲဒ်အံၤ, မ့ၢ်ဖျိးဝဲဒၣ်နီၤ KNU ခိၣ်နၢ်သ့ၣ်တဖၣ် တဲဝဲဒၣ်, မ့ၢ်ဖျိးဝဲ, ဘၣ်ဆၣ်သနာ်က့န့ၣ် ပှၤဟ့ၣ်က့ၤတၢ်စံးဆၢဒ်လဲၣ်နီၤ, ပဖျိးတသ့ဘၣ်, ပတဖျိးဘၣ်, အဃိန့ၣ်ဆိကမိၣ်ကွၢ် ကၠီၤနၢၤဒါတဂၤန့ၣ် ပလုၢ်ဒီးကီၢ်ခိၣ်, ပလုၢ်ဒီးတၢ်လီၢ်တၢ်လၤဆံးနၤလဲၣ်. ကၠီၤနၢၤဒါဧၢ, အိၣ်လီၢ်လီၢ်နကဟ့ၣ်လီၤတၢ်ကလုၢ်လၢနကမၢပှၤထးဝံၤနီၤ, KNU ခိၣ်နၢ်သ့ၣ်တဖၣ်, နကမၢပှၤထးဝံၤ နဟ့ၣ်လီၤတၢ်ကလုၢ် နမၢလၢ IKO ဖျိးဝံၤတၢ်သ့ၣ်တဖၣ်န့ၣ်, နပလုၢ်ဒီးလံဧါ, နပလုၢ်ဒီးတၢ်လီၢ်တၢ်လၤဖးဆါလံဧါ, နအဲၣ်ဒိးကဲကီၢ်ခိၣ်ဝဲထဲန့ၣ်ညါ. တၢ်ပၢၢ်ဆၢ 73 နံၣ်အတီၢ်ပူၤဝံၤနီၤ, တၢ်ဘျၢတၢ်ဖှိၣ်တမံၤလၢနကမၤသ့လၢနပှၤကလုာ်အကျါန့ၣ် ကၠီၤနၢၤဒါတအိၣ်ဘၣ်. ဒ်သိးကရၢထီၣ်ဆၢမံၤတဲဝဲဒၣ်န့ၣ်နီၤ, ကၠီၤဖိလ့တဲဝဲဒၣ်, သုးခိၣ်ဖိလ့ပလုၢ်ဝဲဒၣ် တၢ်လီၢ်တၢ်လၤ, သုးခိၣ်ဖိလ့အဲၣ်ဒိးကဲသုးက့ခိၣ် လၢကမၤဟးဂီၤဝဲဒၣ်တဲဝဲဒၣ်, ကရၢထီၣ်ဆၢအပှၤ, ယကတဲသု, ပှၤလၢပလုၢ်တၢ်လီၢ်တၢ်လၤ ပှၤလၢအဲၣ်ဒိးကဲတၢ်ခိၣ်ဒိၣ်ကတၢၢ်ဝဲဒၣ်လၢနီၤ, KNU ကညီဒီကလုာ်စၢဖှိၣ်ကရၢ အခိၣ်ဒိၣ်ကတၢၢ်န့ၣ် ကၠီၤနၢၤဒါလီၤ. ကၠီၤနၢၤဒါမ့ၢ်တပလုၢ်ထဲထဲဘၣ်နီၤ, ကၠီၤနၢၤဒါတမ့ၢ်ဝဲဒၣ် IKO ဖျိးဝဲဒၣ် KNU ဘၣ်. တမ့ၢ်ဝဲဒၣ် ဖျိးဝဲဒၣ်ခိၣ်နၢ်သ့ၣ်တဖၣ်ဘၣ်. ဆိကမိၣ်ကွၢ်, ကၠီၤနၢၤဒါဧၢ, နမၤတၢ်ကိးမံၤဒဲးန့ၣ်နၤ, တအိၣ်သဒၢလၢပှၤဟီၣ်ခိၣ်ဖိဒီးကစၢ်ယွၤအမဲာ်ညါဘၣ် ယတဲနၤ. ဝံၤတတဲဒီး, တဲဝဲသ့ၣ်နီၤ, အကရၢထီၣ်ဆၢမံၤတဲဝဲသ့ၣ်လၢ ပကတဲယဲလၢ ပှၤလၢနီၤ, မ့မ့ၢ်ပှၤလၢအဂဲၤဆၢထၢၣ်မၤတၢ်ဂုာ်ဂုာ်ကျုၤကျုၤလၢအပှၤကလုာ်ဖီခိၣ်န့ၣ် အပှၤကလုာ်သ့ၣ်တဖၣ်န့ၣ်နီၤ, တဘၣ်ဟဲလၢထံဂုၤကီၢ်ဂၤဘၣ်. ဒီး အပှၤကလုာ်သ့ၣ်တဖၣ်နီၤ, တဘၣ်စ့ၣ်မှံဟးဖျိးတုၤမုၢ်ဆါတနံၤညါဘၣ် ယကတဲသု. ပပှၤကလုာ်အတၢ်စ့ၣ်မှံဟးဖျိးန့ၣ်နီၤ, တမ့ၢ်လၢပခိၣ်ပနၢ် KNU အတၢ်လဲၤကျဲလီၤ. တမ့ၢ်ပခိၣ်ပနၢ်မၤကီမၤခဲဘၣ်. ယကတဲသုမ့ၢ်တၢ်မၤကီမၤခဲလီၤ. သုအဲၣ်ဒိးသ့ၣ်ညါ တၢ်ကူၣ်ထီၣ်ဖးလီၤခဲလၢာ်, တၢ်ရဲၣ်တၢ်ကျဲၤခဲလၢာ်, ကၠီၤနၢၤဒါလီၤ. နာ်က့ကၠီၤနၢၤဒါပှၤအိၣ်လၢအလီၢ်ခံန့ၣ်အိၣ်ဒံး, ယကဃုသ့ၣ်ညါအါထီၣ်, တမ့ၢ်ထဲတမံၤသံတဂၤဘၣ်, အိၣ်ဒံး. အဃိန့ၣ်တၢ်န့ၣ်, အဃိန့ၣ်ပမ့ၢ်ဘၣ်တဲယဲန့ၣ်ဟီန့ၣ်, ပှၤလၢအက့ၤထီၣ်လ့ၤထီၣ်လ့ၤလိၤလၢဟးလၢထံဂုၤကီၢ်ဂၤန့ၣ် မတၤလီၤ. ကၠီၤနၢၤဒါတမ့ၢ်အီၤ, ကၠီၤနၢၤဒါန့ၣ်ကဲပှၤဘၣ်ကီဘၣ်ခဲဧါ. အခံပဲပီအသးန့ၣ်, အခံပဲပီအသးလၢကၠီၣ်တဲၣ်ယိၤကီၢ်ဘီဘီ, ကီၢ်ပယီၤဘီဘီ, လၢထံချၢကီၢ်ချၢဘီဘီ, လၢကပၢ်ကီၢ်ဘီဘီ. အဝဲန့ၣ်မတၤအခံပဲပီလီၤနတဲလီၤန့ၣ်. နဆိကမိၣ်ကွၢ်စ့ၢ်ကီး, တၢ်ကတိၤလၢနက့ၤကတိၤ တၢ်ကတိၤလၢနတဲန့ၣ် ပှၤလၢအခံပဲပီန့ၣ်, ကၠီၤနၢၤဒါတဂၤလီၤမး. ပှၤကညီတဂၤမ့မ့ၢ်ဒ်သိးဒီးနီၤ, ဘၣ်တူၢ်ဘၣ်ခီၣ်ဘၣ်တၢ်ဒ်သိးပသုးဖိသံၣ်ဖိသးန့ၣ်, ဒီးပခိၣ်ပနၢ်အဂုၤအဂၤသးန့ၣ် အခံတပဲပီဘၣ်. အဃိန့ၣ်တၢ်ကတိၤလၢနက့ၤကတိၤန့ၣ် အခးသံလီၤကဒါက့ၤ ကၠီၤနၢၤဒါခဲလၢာ်လီၤ. အဃိန့ၣ် နမ့ၢ်တအဲၣ်ဒိးလၢပှၤကတိၤဝဲဒၣ်ကၠီၤနၢၤဒါဘၣ်, နမ့ၢ်တအဲၣ်ဒိးလၢပှၤတဲဆါဝဲဒၣ်ကၠီၤနၢၤဒါဘၣ်န့ၣ်, နကကတိၤပှၤတဂၤစံးဒၣ်န့ၣ် နကတိၤဝဲဒၣ်လၢသုးခိၣ်ဖိလ့, နတဲလၢသုးခိၣ်ဖိလ့န့ၣ်, အဂ့ၢ်အကျိၤ, သုးခိၣ်ဖိလ့အခံတပဲပီဘၣ်. သုးခိၣ်ဖိလ့တက့ၤလ့ဝ့ၢ်ဒီးပယီၤသုးနီတဘျီဘၣ်. သုးခိၣ်ဖိလ့အပၢ်မ့ၢ်သ့ပှၤတဂၤလၢသုးက့လွံၢ်ဟီၣ်ကဝီၤန့ၣ် ဒုးအိၣ်ထီၣ်ဝဲဒၣ်တကးဒံးဘၣ်, မ့ၢ်သ့ပှၤတဂၤလၢဂဲၤဆၢထၢၣ် ပာ်ဂၢၢ်ပာ်ကျၢၤဝဲဒၣ်, မ့ၢ်ပှၤတဂၤလၢဟ့ၣ်တ့ၢ်လီၤအသးလၢ မူဒါပူၤတကးဒံးဘၣ်, မ့ၢ်ပှၤတဂၤလၢမၤဝဲတတဲာ်တတဲာ်လံ. အဃိန့ၣ် တၢ်လၢသုးခိၣ်ဖိလ့န့ၣ် သုတဲဆါဖဲလဲၣ်တဲဆါဘၣ်ဆၣ်သနာ်က့, တုၤမုၢ်တနံၤလၢ ကမျၢၢ်ထံဖိကီၢ်ဖိစံၣ်ထီၣ်န့ၣ် ပှၤဆဲးကျိးမတၤလီၤ, ပှၤဆဲးကျိးသုးခိၣ်ဖိလ့လီၤ. သံကွၢ်ဒီးသု KTLA ပှၤမၤသကိးတၢ်ဖိသ့ၣ်တဖၣ်, မ့တမ့ၢ်ဘၣ်န့ၣ် သံကွၢ်ဒီးန KTG ပှၤမၤသကိးတၢ်ဖိမုၢ်ကရၢ ပှၤကိးသ့ၣ်တဖၣ်န့ၣ် အဆဲးသုးခိၣ်ဖိလ့လီၤ. ဃ့ဒီးတၢ်မၤစၢၤလၢသုးခိၣ်ဖိလ့အိၣ်လီၤ. မတၤလဲၤဘၣ်, မတၤဘၣ်လဲၤမၤလီၤ, မတၤဘၣ်လဲၤကတိၤတၢ်ဒီးယိၤကၠီၣ်တဲၣ်လီၤ, သုးခိၣ်ဖိလ့လီၤ. အဃိန့ၣ်တၢ်ကတိၤလၢသုကတိၤဆါ, မုၢ်မနံၤခံကတၢၢ် ကမျၢၢ်ထံဖိကီၢ်ဖိမ့ၢ်ဘၣ်ကီဘၣ်ခဲ သုဆဲးက့ၤပှၤတဂၤဝဲန့ၣ် အဃိန့ၣ် သုအ့ၣ်မညီအခါဘၣ်, သုလိၣ်ဒီးမညီတၢ်မၤစၢၤ. အဃိန့ၣ် ပှၤတတၢၢ်န့ၣ် နသုကဘၣ်ဆဲးကျိးဝဲဒၣ်လၢကၠီၤနၢၤဒါ, ထံဖိကီၢ်ဖိနၢ်လီၤကၠီၣ်တဲၣ်ကီၢ်မ့ၢ်တန့ၢ်ဘၣ်န့ၣ် သုဘၣ်ဆဲးကျိးကၠီၤနၢၤဒါလီၤ. အဃိန့ၣ် ယအဲၣ်ဒိးဃ့ကညးဝဲဒၣ်သုးခိၣ်ဖိလ့ ကၢ်ဒီးတနံၤဒီးဆူညါန့ၣ် ကမျၢၢ်ထံဖိကီၢ်ဖိလၢ အဘၣ်ဃးလၢကရၢထီၣ်ဆှံအကမျၢၢ်သ့ၣ်တဖၣ်န့ၣ် လၢပကီၢ်အဒိဝဲၢ်သၣ်လၢ ဘၣ်ထွဲလၢန့ၣ် မ့ၢ်ဟဲဃ့ဒီးကၠီၣ်တဲၣ်ကီၢ်, ကၠီၣ်တဲၣ်မ့ၢ်တ တလိၣ်ဘၣ်လၢ ပှၤဆဲးနၤဖိဒီးနဘၣ်လဲၤမၤစၢၤလၢၤဘၣ်. မ့ၢ်